ဆါဟ့ အဝဲဒၣ်ကအိၣ်ဖျဲၣ်လီၤ ဘူးထီၣ်လံ လၢ ပဘၣ်လၢအတၢ်ကိးဝဲ အပဆါဆၢကတီၢ်နီၤ ပဟဲလၢ ပဟဲတယံာ်တဘၣ်နီၤ အအံၤတယံာ်ဘၣ် ကလဲၤပာ်လၢပှၤအိၣ်ဖျဲၣ်လီၢ် ဘျီန့ၣ်ပှၤကမၤပိၢ်ဖးထံဒၢနီၤ မ့ၢ်ပထံၣ်လီၤသးဖဲဖဲဒၢနီၤ ဝဲဒၣ် baby number 3 Christmas present နီၤ အဝဲအံၤရူတဖျၢၣ်အံၤနီၤ တဖျၢၣ်ဃီ အဝဲတၢ်ခွါကီတၢ်ဖဲတၢ်လီၢ်ခံအံၤနီၤ. ကွၢ်လၢတၢ်လီၢ်ခံဖဲ ရူတၢ်ခွါကီတၢ်လီၢ်ခံဖဲအံၤ လ့ပကးဖီဆံဝ့ၤဝီၤပၢၢ်ဆိနီၤ ဝဲ ရူဖျၢၣ်အံၤ ရူဖျၢၣ်အံၤ အတၢ်ခွါကီတၢ်လၢတၢ်လီၢ်ခံနီၤ. အဝဲအံၤရူတဖျၢၣ်အံၤ ယဖိစးထီၣ်ဒိၣ်တုၤလၢ သၢဂၤတဂၤန့ၣ် ဟဲဘၣ်ရူတဖျၢၣ်မးမးလီၤနီၤ. ရူတဖျၢၣ်န့ၣ် တပူၤတဂၤနီတဘျီဘၣ်နီၤ. ဖိပှဲၤဂၤလဲၣ်န့ၣ် အိၣ်ဘၣ်ဖဲဖဲကိးဂၤဒဲးလီၤ. အိၣ်လၢရူတဖျၢၣ်အံၤလီၤ. အလီၤဆီနီတဖျၢၣ်ဘၣ်. ရူတဖျၢၣ် စးထီၣ်လၢယဖိမုၣ်ဒိၣ်တုၤလၢယဖိခွါခဲတဂၤန့ၣ် ရူတဖျၢၣ်အံၤလီၤ. ဂ့ၤဒိၣ်မးနီၤ. Baby number 3 နီၤ, အဝဲပှၤသၢနီၣ်ဂံၢ်သၢဂၤတဂၤနီၤ. ယဂဲၤလိာ်ကွဲခံဂၤလီၤနီၤ. အဝဲဒၣ် ဘူးထီၣ်ဘူးလီၤလံနီၤ, တယံာ်လၢၤဘၣ်နီၤ, တဘၣ်ဟဲကိးမံလၢမုၢ်နၤဟီဘၣ်. မၤလၢအဝဲခံဂၤဒီး ကိးမံတပျၢ်ဖိဒီး ကိးတကဲဘၣ် မံန့ၢ်ကျီၤ မါဘၣ်ဆၣ်ကိးန့ၢ်ကျီၤ. လၢ baby number 3 coming soon, okay. အဝဲဝဲဆဲးပိၢ်ဖးထံဒၢဝံၤလံနီၤ. အံၤမဟါဂၤမ့ၢ်တလဲၤလၢ မဟါဂၤမုၢ်ဟါထီၣ်န့ၣ် အမ့ၢ်တလဲၤလၢ doctor အိၣ်ဝဲမ့ၢ်ကွၢ်ဘူၣ်နီၤန့ၣ် ဘၣ်သ့ၣ်တပၢၢ်ဒံးဘၣ်နီၤ. အဃိပှၤကွၢ်ဘူၣ်နီၤဝံၤလီၤတနံၤညါလီၤဒီး ပၢၢ်ထီၣ်ပၢၢ်လီၤနီၤ. အဃိန့ၣ် ပှၤတခိးယံာ်ယံာ်ထီထီဒီးလၢယဖိခွါခံဂၤတဂၤဘၣ်. မ့ၢ်ဖိခွါခံဂၤတဂၤဒီး တနံၣ်ပှဲၤပှဲၤန့ၣ်ပှၤ တနံၣ်ပှဲၤပှဲၤလၢလီၤတဲာ်ဘျီဃီဒၣ် မဲထီၣ်ပှဲၤကိာ်ပူၤဒီး ကစၢ် လီၤတဲာ်သူၣ်ဂဲၤ ပှၤဖီၣ်တကျၢၤနီတဂၤဒီးနီၤ. ကဲ န့ၣ်ဘၣ်သ့ၣ်နီၤ တၢ်ကၠိဖိန့ၣ် ကပ့ၤလီၤလီၤ. ကဲ ထံၣ်သး Okay. I'm gonna go down again. So yeah, I'm down next door. Okay, no problem. So she's just ဝဲဒၣ် big ball လီၤ, အိၣ်ထဲ 4 ကံလိဘျဲၣ်န့ၣ် ဝဲဒၣ် ဘိၣ် 4 ကံလိတခံ. Okay. East 75 bed 2. Okay. How close do you I'm just gonna do one more check, and then I have to switch out all the lines to put the ceftriaxone up. Okay, sounds good. And then I could probably take her out. Yeah, no worries. Thank you. No problem. လံနီၤ, ပၢ်ဖိခွါနီၤ, အဝဲအံၤမ့ၢ်ဝဲဒၣ်စီၤထူသနူစဲးလၤနီၤ, အဝဲစီၤထူသနူစဲးလၤကီၢ်နီၤ, မ့ၢ် ကစၢ်ယွၤဘျုးဖှိၣ်လီၤနီၤ, အိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ်လီၤနီၤ, တဘျီတခီၣ်န့ၣ် ဖဲပတၢ်မုၢ်လၢ်ကလၢာ်ဝဲဒၣ်ဆၢကတီၢ်န့ၣ်နီၤ, ယွၤစုတကတၢၢ်လၢပဖီခိၣ်ဘၣ်, အဃိန့ၣ်ဒီးပဖိခွါ အိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ်လီၤ, အဃိန့ၣ်ဒီးပဒုးထံၣ်သုလၢ အဝဲမ့ၢ် big boy နီၤ, ဒိၣ်မး, အဝဲန့ၣ် ဒီပုၢ်ဝဲၢ်ခဲလၢာ်ကျါန့ၣ် အဝဲမ့ၢ်ပှၤလၢအဒိၣ်လီၤကတၢၢ်လီၤနီၤ, အဃိန့ၣ် စံးဘျုးကစၢ်ယွၤ အိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ်လီၤ, တၢ်ကီတၢ်ခဲတၢ်တြီမၤတံာ်တာ် တအိၣ်နီတမံၤဘၣ်နီၤ, ခီဖျိလၢ ဒီပုၢ်ဝဲၢ်မိၢ်ပၢ်နီၤ, သရၣ်သမါသ့ၣ်တဖၣ်သ့ၣ်နီၣ်ပှၤလၢတၢ်ဘါထုကဖၣ်နီၤ, အဃိန့ၣ်ဒီး ပဖိခွါမ့ၢ်ဂ့ၤ, ယမါမ့ၢ်ဂ့ၤနီၤ, ခံဂၤလၢာ် ပှဲၤဒီးတၢ်ဂံၢ်တၢ်ဘါ လၢအိၣ်ဖျဲၣ်ဂ့ၤဂ့ၤဘၣ်ဘၣ် ဘျ့ဘျ့ဆှီဆှီအဃိန့ၣ်ဒီး ပဘၣ်စံးဘျုးကစၢ်ယွၤလီၤနီၤ, အဝဲဆၢဂ့ၤဆၢဝါကဒါသုနီၤ, တဲဝဲဒၣ် Merry Christmas ဒီး Happy New Year နီၤ, အဝဲဆၢဂ့ၤဆၢဝါသုနီၤ, ခီဖျိလၢ သုတနၢ်ပၢၢ်ဒီးအကျိာ်အဃိန့ၣ်ဒီး ယကိးထံန့ၢ်သုနီၤ, ပၢ်ဖိခွါနီၤ, စီၤဂ့ၤလၢသးဘိ, အမိၢ်အိၣ်လၢန့ၣ်, အမိၢ်မၤတပီၢ်ပ့ၢ်အါဒံးဘၣ်နီၤ, တၢ်လၢ နကွၢ်လၢနဖိနမါအိၣ်ဖျဲၣ်န့ၣ်ဒီး ကဲတၢ်ကီတၢ်ခဲဖးဒိၣ်ဖိနီၤ, နာ်က့ဒီး အဝဲပတတူၢ်ပကဲပိာ်ခွါပတတူၢ်ဘၣ်အဃိန့ၣ်ဒီး ပတလဲၤခီဖျိဘၣ်တၢ်အါဘၣ်, မ့မ့ၢ်လၢအဝဲသ့ၣ်အီၤ ကစၢ်ဘၣ်တူၢ်ဝဲနးနးကျဲကျဲ, ဒီးမဲာ်ထံဒီးမဲာ်နိ, တဘျီတခီၣ်န့ၣ်ဒီး တၢ်သံတၢ်မူန့ၣ်အိၣ်ဝးတရံးအီၤလီၤ, နာ်က့န့ၣ်ဒီး ခီဖျိလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး တၢ်မနုၤမးကီခဲဒီးယွၤန့ၣ် တအိၣ်ဘၣ်တနီတမံၤဘၣ်နီၤ, ကစၢ်ယွၤဘျုးဖှိၣ်နီၤ, ဒုးထံၣ်သုလၢယဖိခွါဖိနီၤ, ကစၢ်ယွၤဘျုးဖှိၣ်အဃိန့ၣ် အဝဲအိၣ်ဖျဲၣ်ဘၣ်ဝဲ ပှဲၤဒီးတၢ်ဂံၢ်တၢ်ဘါလီၤ, ဟီၣ်ကီကီခဲခဲ သးဝံၣ် ဆၢဂ့ၤဆၢဝါသုလၢခရံာ်အိၣ်ဖျဲၣ်တၢ်သးဝံၣ်မုာ်မုာ်ဆံးဆံးလီၤနီၤ, အိၣ်ကလၢတဲတၢ်မံၤမံၤတၢ်, အီတဲသးကတဲလၢခုကစဲးဝဲတခဲခဲ သးကအိၣ်ဘှံးစဲးဖိသးဘၣ်သးအီၣ်တၢ်နီၤ, လၢအံၤဖိခွါနီၤ, ပဟဲက့ၤလီၤလၢတၢ်ဖီလာ်လံ, အိၣ်ဖျဲၣ်ကွံာ်ဟဲက့ၤလီၤလၢတၢ်ဖီလာ်, လၢအံၤ ခွါ, ဖိခွါနီၤ, စီၤစီၤထူသနူစဲးလၤကီၢ်, နဖိခွါနီၤ, ဟဲက့ၤလီၤလၢတၢ်ဖီလာ်လၢ မၤလီၤဖဲဒၣ်, ဟဲက့ၤလီၤတၢ်ဖီလာ်, မုၢ်နၤဟီပှၤဘၣ်မံန့ၣ် နတမံ, မုၢ်နၤဟီနကွၢ်တၢ်ကဲဒိကအိၣ်လီၤဒၣ်, မၤပ့ၢ်လဲၣ်နီၤ, မုၢ်နၤဟီလံပှၤတဲဝဲဘၣ်မံနီၤ, ပှၤမ့ၢ်မံန့ၣ် ပှၤပာ်တီၢ်ဝဲ ပီၣ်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  ခဲ ပှၤ နဟဲလၢတၢ်ဆါဟံၣ်လၢ COVID အဆၢကတီၢ်ယဲဒုး, နဘၣ်ဖျီၣ်လီၤ mask 24/7 လီၤနီၤ, နဟးထီၣ်တၢ်ချၢဝဲတအဲၣ်ဘၣ်, ဘၣ်အိၣ်လၢတၢ်ကိးပူၤ, တလီၤဆီပှၤဒုးဃာ်ပှၤထီၣ်ဖိဘၣ် ဘၣ်ကွၢ်နဖိ ဘၣ်ကွၢ်နမါ ဘၣ်အီၣ်တဘျုး, ပှဲၤန့ၣ်လီၤ အဂၤအိၣ်ဘၣ်, နီၢ်ဖိခွါနီၤ, နီၢ်ယီၢ်ဝဲ, အိၣ်ဖိစံးဘျဲၣ်န့ၣ် အီၣ်ပံၤချၢဘျုး, အီၣ်ပံၤလဲၤလၢ်, အီၣ်တဘျုးဘျုးဆိးဝဲ, အါဖုၣ်, အါဖုၣ်, အါဖုၣ် မ့ၢ်ထံၣ်နံၤတကဲဘၣ်နီၤ, အလီၤနံၤယဲ, နကွၢ်အလီၤသးကညီၤအံၤမး ဘၣ်နာ်က့ယနံၤဘၣ်လဲၤလိယလဲၤယဲ, သးတကပီၤယဲ. Meet big brother and big sister. Honda, are you ready to go home? You ready to go home? Say yes, Mama. ready to go home. အံၤနီၤ အဝဲဒၣ်ပက ready လၢပကက့ၤလီၤလၢဟံၣ်လံနီၤ. ယဖိခွါ ကွၢ်လၢ ယဖိခွါကူထီၣ်ကးထီၣ်ဝါကဆှီဒီဝါဒီးမူခိၣ်ဖီဒံးနီၤ. အဝဲန့ၣ် ready လၢပကက့ၤလၢဟံၣ်လံနီၤ. အဝဲန့ၣ် ကက့ၤဘၣ်လၢဟံၣ်လီၤန့ၣ် သူၣ်ဖှံသးညီ သူၣ်ခုသးခုအီၤန့ၣ် ငိၢ်လၢငိၢ်တိၣ်ကယၤနီၤ. ကစၢ်ယွၤဘျုးဖှိၣ်လီၤနီၤ. ဖိခွါအိၣ်ဖျဲၣ်ဘၣ်ဂ့ၤဘၣ် အိၣ် အီၣ်ဆၢဂ့ၤဆၢဝါ ဒုးတဲဝဲတၢ်ဘျုးဒိၣ်မးနီၤ လၢသုသ့ၣ်နီၣ်ဘၣ်သးလၢတၢ်ဘါထုကဖၣ် သုသ့ၣ်နီၣ်ဘၣ်သးဒီးသးမိၢ်လၢတၢ်ထုကဖၣ်အဃိန့ၣ် တၢ်ဘျုးဖးဒိၣ်ကံ တဲဝဲ မ့ၢ်ယတဲကျိာ်ဂ့ၤန့ၣ်သုနီၤ. တဲတၢ်ဘျုးဖးဒိၣ်ကံ တဲဝဲအံၤ ခဲကဲန့ၣ် သးဘၣ်သးက့ၤထံၣ်သးနီၤသးကၠီလံ သးသ့ၣ်နီၣ်ဘၣ်သးနီၤနီၤသးကၠီကၠီဒိၣ်ဘၣ် အိၣ်ဒီးပၢ်ထဲဘၣ်ခိးဒံး ခိးမၤမ့ၢ်ချ့ဘၣ်လၢနၢၤစ့ၢ်ကီးဘၣ်ဟဲ ဟဲထံၣ်အိၣ်တကိးပှၤဒံးဒီးနီၤ. အမ့ၢ်ဟဲကမၣ်ပၢ်ကက့ၤစၢၤဂ့ၤနီၤနီၤ. လၢယဖိခွါ ready လၢကက့ၤလံနီၤ အဝဲဒၣ် အကူထီၣ်ကးထီၣ်မၤသးကဆှီဒီးတီၢ်သးဆိတတ့ ဖိသၣ်ခွါလီၤထံၣ်နီၤ. အဝဲန့ၣ်ပက့ၤလီၤနီၤ အဃိန့ၣ် ပထံၣ်အသးလၢကးဝဲဃုဂၤဒီးနီၤ. ခဲအံၤက့ၤလံနီၤ လၢ ကၠီထီၣ် Swanzey လံ ပှၤ Swanzey ဖိ လၢကီၢ်ပယီၤန့ၣ် ပှၤလဲၤပှ့ၤဝဲကၠီ Swanzey ဒံးနီၤ. ပခဲနၤဒီး Swanzey န့ၣ် ကဲထီၣ်လၢပှၤကၠီပှၤဖိသၣ်နီၤ. ကဲ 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 ပက့ၤလံနီၤ က့ၤလံ က့ၤလံ. ယဖိခွါကၠီဂ့ၤလဲၤထံၣ်လီၤတၢ်ဆါဟံၣ်လံ. အိၣ်ဝဲတၢ်ဆါဟံၣ်ဘျဲလံ အိၣ်ဝဲ 24 နၣ်ရံၣ်ပှဲၤလံ. က့ၤလံ က့ၤလံနီၤ. ယၤန့ၣ်ယဖိခွါဒ် လၢန့ၣ် ယဖိခွါန့ၣ် တၢ်လီၢ်ခံန့ၣ် ခါဆံးလဲလဲလီၤ ခါဆူမဲာ်ညါန့ၣ် ပကဘၣ်ဟံးလၢ school bus တခိၣ်မး အဝဲန့ၣ်ကကြီလီၤ. မ့တမ့ၢ်လၢ school bus ဘၣ်ဒီးတညီဘၣ်တဂၤဒီး တၢ်ကါဖးဒိၣ်နဲၣ်တခိၣ်လံမး ခါဆံးမးတကြီဒီး ခါဆူမဲာ်ညါန့ၣ် ယကဟံးအါလီၤလၢ school bus တခိၣ်နီၤ အဃိန့ၣ် ဟဲက့ၤတုၤလၢဟံၣ်လံနီၤ. အဝဲအံၤအနီၢ်အဲၣ်ဒိးဒ့ဒ့ဖိ နီၤ ကၠီခိၣ်န့ၣ် ပှၢ်အဝဲတပီ အမၤဒၢၣ်ပုၢ်ကၢ်ရၣ်နီၤ ပှၤတဂၤဒီး အမၤဒၢၣ်အပုၢ် မဲာ်တဝီဝဲ ပှၤဂၤဒီး လၢမုၢ်ဂီၤ အနီၢ်လဲၤလီၤ လံနီၤ. အနီၢ်နီၢ်အဲၣ်ဒိးဒ့လံနီၤ လၢဟဲက့ၤတုၤလံနီၤ. ဝဲထံၣ်ဒီးဒ့ဖိန့ၣ်သးခုယဲ နာ်က့ဒီးအဝဲအဲၣ်ဒိးဝဲ အဲၣ်ဒိးဝဲဆါစဲးဖိနီၤ. နာ်က့ဒီးပမၤဘၣ် နဘၣ်ကွၢ်ဟုၣ်လီၤ နတကွၢ်ဟုၣ်ဘၣ်ဒီး တၢ်သီၣ်တုၤတပျုာ်ဝဲမဲာ်သၣ်ဒီးမၤတ့ၢ်ဘၣ်နီၤ. ဟံးထီၣ်အဝဲ ပှၤတဝါသးတပီၢ်ဂ့ၤဘၣ်နီၤ ဟံးထီၣ်ဖိကွံာ်ဖိ ဟံးထီၣ်တၢ်နုၢ်ထံဒဲကွံာ်တၢ်နုၢ်ထံဒဲလီၤနီၤ. ပၢ် ပၢ် အလၢဂၤနီၤ အဝဲ COVID-19 လၢပၢ်န့ၣ်ပၠးလံ နီၤ အဝဲ COVID-19 နီၤ လၢဂၤန့ၣ် COVID-20 နီၤ COVID-19 လၢ COVID-20 အဃိန့ၣ် ကစၢ်ယွၤဘျုးဖှိၣ်လီၤ. မၤအိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ် တဘၣ် ပှၤဆၢၣ်မဲာ်တၢ်နီတမံၤ တၢ်ကီတၢ်ခဲဒိၣ်ဒိၣ်မုၢ်မုၢ်ဘၣ်နီၤ. အဃိန့ၣ်ဒီး ခီဖျိတၢ်ဘါထုကဖၣ်အစိကမီၤအဃိန့ၣ်ဒီး လဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ်လီၤ. ခီဖျိဒီပုၢ်ဝဲၢ်မိၢ်ပၢ်နီၤ သ့ၣ်နီၣ်ပှၤလၢတၢ်ဘါထုကဖၣ် တဘၣ်သးပ့ၤနီၣ် subscribe တဂ့ၤနီၤ. ဟ့ၣ်ဂံၢ်ဘါလိာ်သးလၢ subscribe နီၤ. အဃိန့ၣ် share like နီၤ. OK နီၤ ထံၣ်လိာ်သးလၢ လီၢ်ခံဘျီဒီး ကစၢ်ဆိၣ်ဂ့ၤသုကိးဒံနီၢ်ဒဲး တၢ်ဘျုး bye bye.